ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး တဟါညါဒ်ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံမ့ၢ်နီၤ. တၢ်ဂ့ၢ်တၢ်ကျိၤတနံၤညါလၢဘၣ်ထွဲဘၣ်ဃးဝဲလၢတၢ်ကစီၣ်ဒ်န့ၣ် ကပာ်ဖျါန့ၢ်ဒီပုၢ်ဒီဝဲၢ်ဘၣ်ထွဲဘၣ်ဃးက့ၤဝဲဒၣ်လၢ ပကညီဖိတပၤတၢ်အိၣ်သး လၢပသ့ၣ်ညါဝဲလၢကီၢ်ပူၤတၢ်အိၣ်သးလၢအမ့ၢ်ဝဲဒၣ်ကမျၢၢ်သ့ၣ်တဖၣ်တၢ်အိၣ်သးဒီးတၢ်ဒုးတၢ်ယၤတနီၤလၢကဲထီၣ်သးလၢကညီဟီၣ်ကဝီၤပူၤန့ၣ်လီၤ. တၢ်ကစီၣ်တၢတၢတခါဒီး ပကလဲၤဝဲဒၣ်လၢအမ့ၢ်ဝဲဒၣ်လၢဝဲဒၣ် လၢပသ့ၣ်ညါဝဲဒၣ်လၢ ကီၢ်သူလ့ၤတၢ်ပၢဟီၣ်ကဝီၤ KNU အဝဲဒၣ် ချၢၣ်လွံၢ်ထူၣ်ကီၢ်ရ့ၣ် လၢအမ့ၢ်ဝဲနၢ်သကွံတကပၤ တၢ်ဒုးအဂ့ၢ်တၢ်ကစီၣ်ပိာ်ထွဲဒီး ပိာ်ထွဲထီၣ်ဃုာ်အသးစ့ၢ်ကီးဒီး အဝဲဒၣ်သုးက့သၢဟီၣ်ကဝီၤပူၤ ကမျၢၢ်တၢ်အိၣ်သး ခီဖျိလၢသုးမီၤစိရိၤသ့ၣ်တဖၣ် အကျိချံပှၤသၣ်သ့ၣ်တဖၣ်လၢဟးထီၣ်ဟးလီၤဝဲအိၣ်လီၤတဲာ်တ့ၢ်လၢသဝီပူၤဒီး သဝီဖိဖိသၣ်သ့ၣ်တဖၣ်လဲၤလိာ်ကွဲဝဲဒၣ်ဒီး မ့ၣ်ပိၢ်အဝဲကျိဖးဒိၣ်တဖၣ်ပိၢ်ဖးထီၣ်ဒီး ဖိသၣ်သ့ၣ်တဖၣ်သံဝဲအဂ့ၢ်အကျိၤ ဒီးသုးမီၤစိရိၤတၢ်ခးလီၤတၢ်လၢကဘီယူၤမ့ၢ်ဂ့ၤ, တၢ်တၢၤလီၤတၢ်လၢအဝဲဒၣ် မ့ၣ်ပိၢ်လၢကဘီယူၤမ့ၢ်ဂ့ၤ, ခးကျိဖးဒိၣ်မ့ၢ်ဂ့ၤဒီး ကမျၢၢ်တၢ်သံတၢ်ပှၢ်တၢ်ဘၣ်ဒိအဂ့ၢ်အကျိၤတဖၣ် ပိာ်ထွဲထီၣ်ခံ, ဒီးတၢ်ကစီၣ်လီၢ်ခံကတၢၢ်တခါန့ၣ် ကမ့ၢ်ဝဲဘၣ်ဃးလၢ KNU အဝဲဒူပျၢ်ယၤကီၢ်ရ့ၣ်လၢအမ့ၢ်ဝဲ KNLA သုးက့ဃုတြူၢ်သုးကီၢ်ဆၣ်အပူၤ သုးမီၤစိရိၤတၢ်ခးလီၤကျိဖးဒိၣ်ဒီး ကမျၢၢ်သ့ၣ်တဖၣ် တၢ်ဘၣ်ဒိဘၣ်ထံးအိၣ်ထီၣ်ဒီးဃုာ်ဒီး ပှၤမၤတၢ်ဘူၣ်တၢ်ဘါသ့ၣ်တဖၣ် တၢ်ဘၣ်ဒိဘၣ်ထံးအိၣ်ထီၣ်အဂ့ၢ်အကျိၤ, တၢ်ဘူၣ်တၢ်ဘါတၢ်သူၣ်ထီၣ်သ့ၣ်တဖၣ်ဟးဂီၤဝဲအဂ့ၢ်အကျိၤသ့ၣ်တဖၣ်န့ၣ်လီၤ. ဒီးပကလဲၤဝဲတၢ်ကစီၣ်တၢပတီၢ်အီၤဒ်န့ၣ် ကမ့ၢ်ဝဲဒၣ်လၢဘၣ်ဃးဝဲလၢနၢ်သကွံအဂ့ၢ်တၢ်ဒုးတၢ်ပိာ်ထွဲအီၤဒ်န့ၣ် တၢ်ဂ့ၢ်တခါဒီးယတကွဲးလၢၤဘၣ်, ယကွဲးတဖုၣ် ယကွဲးဟးန့ၣ် လၢကညီကျိာ်ကွဲးကျိာ်ထံလၢလၢပှဲၤပှဲၤန့ၣ် အိၣ်ဝဲဒၣ်ခံခါ, ဒီးအံၤတခါဒ်န့ၣ် ယကဖးဒီးကရှဲပၠးဒီပုၢ်ဒီဝဲၢ်မ့ၢ်ဝံၤဒီး တၢ်ကစီၣ်လၢပိာ်ထွဲထီၣ်ကဒီးခံ ဒီးအမ့ၢ်ဝဲဒၣ် သုးက့သၢလၢပသ့ၣ်ညါဝဲဒၣ်လၢကမျၢၢ်တၢ်အိၣ်သးခံခါန့ၣ် ကလဲၤက့ၤဒၣ်လၢကညီကျိာ်ဘျ့ဘျ့ဆှီဆှီန့ၣ်လီၤ. အိၣ်ခ့ ပကလဲၤဝဲလၢတၢ်ကစီၣ်တၢပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်တၢတပတီၢ်ဒ်န့ၣ် ဘၣ်တၢ်ကွဲးလီၤဝဲလိၤလိၤလၢ KNC အတၢ်ကစီၣ်သ့ၣ်တဖၣ်ပာ်ဖျါထီၣ်ဝဲဒၣ် ဒီးရၤလီၤဖိးလီၤစိၤဝဲလၢတၢ်ဆၢကတီၢ်ယံာ်ဝဲဒၣ် 11 နၣ်ရံၣ်လံမ့ၢ်နီၤ. ဒီးတၢ်ဆၢကတီၢ်န့ၣ် ကွဲးလီၤဝဲတၢ်ဂ့ၢ်ခိၣ်တီန့ၣ် ကွဲးလီၤဝဲဒ်အံၤမ့ၢ်နီၤ, စစ်ကူလာသည့် စစ်ကောင်စီတပ်ဖွဲ့ဝင်များအပြား နတ်သကွင်းမြို့အတွင်း ဝင်ရောက်နေရာယူ ဆၢကတီၢ်ခဲခဲန့ၣ် ခီဖျိလၢတၢ်ဒုးကဲထီၣ်ဝဲဒၣ်လၢနၢ်သကွံအဝ့ၢ်လၢသုးက့သၢပၤဒိၣ်ဒိၣ်မုၢ်မုၢ်န့ၣ် သုးမီၤစိရိၤလၢဟဲထီၣ်လူၤစၢၤက့ၤဝဲဒၣ် အသကိးသုးတၢ်မၤစၢၤသ့ၣ်တဖၣ်စ့ၢ်ကီးန့ၣ် အဝဲသ့ၣ်နုာ်လီၤအိၣ်ဝဲဒၣ်လၢနၢ်သကွံအဝ့ၢ်ပူၤဒီဒူၣ်ဒီထၢစ့ၢ်ကီးန့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်န့ၣ် ဘၣ်တၢ်ကွဲးလီၤဝဲဒၣ် ဇန်နဝါရီလ 9 ရက် 2024 ခုနှစ် မ့ၢ်နီၤ, KNC လၢ KNC တၢ်ကစီၣ်တပၤစ့ၢ်ကီး ဘိးဘၣ်ရၤလီၤကွဲးဖျါထီၣ်ဝဲဒၣ်ဖဲလါဇန်နဝါရီ 9 သီ 2024 အနံၤန့ၣ်လီၤ. တၢ်ဂ့ၢ်န့ၣ်ကွဲးဝဲဒၣ်ဒ်အံၤမ့ၢ်နီၤ, ကရင်အမျိုးသားအစည်းအရုံး KNU တပ်မဟာ 3 ထိန်းချုပ်နယ်မြေ ညောင်လေးပင်ခရိုင် ကျောက်ကြီးမြို့နယ် နတ်သကွင်းမြို့သို့ ပြီးခဲ့တဲ့ ဇန်နဝါရီလ 9 ရက်နေ့က အင်အားအလုံးအရင်းဖြင့် စစ်ကောင်စီတပ်ဖွဲ့ဝင်များ မြို့အတွင်းဝင်ရောက်စစ်ကူပေးလာကြောင်း မြေပြင်သတင်းရင်းအရ အဖြစ်များမှသိရသည်. အဝဲဒ်ပသ့ၣ်ညါအသိးစ့ၢ်ကီးနီၤ လၢအမ့ၢ်ဝဲဒၣ် KNU အဝဲဒၣ်ပသ့ၣ်ညါဒူ KNU လၢချၢၣ်လွံၢ်ထူၣ်ကီၢ်ရ့ၣ် လၢအမ့ၢ်ဝဲ အဝဲဒၣ် KNLA သုးက့နီၣ်ဂံၢ် 3 တၢ်ပၢဟီၣ်ကဝီၤ လၢအမ့ၢ်ဝဲဒၣ် ပသ့ၣ်ညါဝဲဒၣ်လၢ လၢၢ်ဒိၣ်ကီၢ်ဆၣ်နၢ်သကွံအဝ့ၢ်န့ၣ်, လၢၢ်ဒိၣ်ကီၢ်ဆၣ်နၢ်သကွံအဝ့ၢ်န့ၣ် ဖဲအပူၤကွံာ် လါ January 7 သီ 2024 အနံၤန့ၣ် သုးမီၤစိရိၤသ့ၣ်တဖၣ် ဟဲထီၣ်လူၤက့ၤဝဲအသကိးသုးတၢ်မၤစၢၤသ့ၣ်တဖၣ်ဒီးဟုးသုးဂံၢ်ဘါဒီဒူၣ်ဒီထၢန့ၣ် ဒီးဟဲထီၣ်အိၣ်ဆီလီၤအသးဖဲနၢ်သကွံအဝ့ၢ်စ့ၢ်ကီးန့ၣ် ပဒိးန့ၢ်ဘၣ်ဝဲတၢ်ကစီၣ်သ့ၣ်တဖၣ်အံၤလၢ ကမျၢၢ်လၢဟူးဂဲၤလၢဟီၣ်ကဝီၤသ့ၣ်တဖၣ်လၢတဲဖျါဝဲဒၣ်တၢ်ကစီၣ်န့ၣ်လီၤ. တဲဝဲဒၣ်ဒ်န့ၣ် ဒီး တၢ်ဂ့ၢ်တၢ်ပိာ်ထွဲလၢကဲထီၣ်တ့ၢ်အသးန့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ, ဒီဇင်ဘာလ 26 ရက်နေ့က နတ်သကွင်းမြို့အတွင်း အပြင်ရှိ စစ်ကောင်စီတပ် တပ်စခန်းများအား ကရင်အမျိုးသားလွတ်မြောက်ရေးတပ်မတော် KNLA ပူးပေါင်းတပ်များက စတင်တိုက်ခိုက်ခဲ့ပြီးနောက် မြို့ရဲစခန်းအပါ နတ်သကွင်း တစ်မြို့လုံးကို ထိန်းချုပ်နေရာယူထားနိုင်ခြင်းဖြစ်သည်. ဖဲအပူၤကွံာ်လါ December 26 သီ, လါ December 26 သီ နၢ်သကွ့အဝ့ၢ်ဒီတဝ့ၢ်အပူၤန့ၣ် ပသ့ၣ်ညါဝဲဒၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးသုးမုၢ်သုးပာ်ဖှိၣ်သ့ၣ်တဖၣ် နုာ်လီၤခးဝဲ ဒီးထီၣ်မၤန့ၢ်ဝဲဒၣ်သုးမီၤစိရိၤ အသုးကလၢၤအလီၢ်တၢ်လီၢ်အါတီၤလၢအမ့ၢ်သုးမီၤစိရိၤပၢၤကီၢ်တၢ်လီၢ်သ့ၣ်တဖၣ်ဒီး ဆၢကတီၢ်ခဲအံၤစ့ၢ်ကီးန့ၣ် ပသ့ၣ်ညါဝဲဒၣ်လၢ KNLA ဒီးသုးမုၢ်သုးသ့ၣ်တဖၣ်နုာ်လီၤဟံးန့ၢ်တၢ်လီၢ်ဒီး အဝဲဟံးန့ၢ်အါထီၣ်ဟီၣ်ကဝီၤဖဲနၢ်သကွ့အဝ့ၢ်ပူၤစ့ၢ်ကီးအိၣ်ဝဲဒၣ် ဒီးဝ့ၢ်ကပိာ်ကပၤအိၣ်ဝဲဒၣ်စ့ၢ်ကီးအဂ့ၢ်န့ၣ်လီၤ. ကွဲးဝဲဒ်န့ၣ် ရဲစခန်းဝင်းအတွင်း ရဲစခန်းဝင်းအတွင်း ဒီး ခပ်တိုက်အခိုင်အမာတည်ဆောက်၍ ပြန်လည်ခုခံနေသော စစ်ကောင်စီတပ်ဖွဲ့ဝင်များက ကျန်ရှိနေသောအကြောင်း ဆက်လက်သိမ်းပိုက်နိုင်ရန် ကြိုးပမ်းနေဆဲ စစ်ကောင်စီဘက်မှ လေကြောင်းနှင့် လက်နက်ကြီးသုံး ပစ်ခတ်များ လက်ရှိအချိန်ထိ ဆက်လက်လုပ်ဆောင်နေပြီး ဇန်နဝါရီလ 9 ရက်နေ့ ညပိုင်းတွင် နတ်သကွင်း ပန်းနံကုန်း ဘော်လီတံတားမှာ စစ်ကူဝင်ရောက်လာခြင်းဖြစ်သောဟု ဒေသခံများက ပြောသည်. ဒီးဒ်အဆၢကတီၢ်စ့ၢ်ကီးန့ၣ် လၢနၢ်သကွ့အဝ့ၢ်ပူၤန့ၣ် ပသ့ၣ်ညါဝဲဒၣ်လၢ သုးမီၤစိရိၤအသုးကလၢၤစခန်းသ့ၣ်တဖၣ်တနီၤနီၤ ပၢၤကီၢ်တၢ်လီၢ်သ့ၣ်တဖၣ်လၢအသ့ၣ်တ့ဘၣ်ဝဲဒၣ်တၢ်လီၢ်လၢအကျၢၤ ဒီးအဃံးသ့ၣ်တဖၣ်န့ၣ် လၢ ခီပညီသုးမီၤစိရိၤသ့ၣ်တဖၣ်က့ၤအိၣ်ဖှိၣ်ဝဲတၢ်လီၢ်သ့ၣ်တဖၣ်န့ၣ် အတၢ်လီၢ်သ့ၣ်တဖၣ်လၢက့ၤအိၣ်ဖှိၣ်ဝဲဒၣ်န့ၣ် အဝဲသ့ၣ်ခိးလီၤဝဲခံစစ်ဒီး ခိးခးဆၢဒုးကဒါဝဲဒၣ် KNLA သုးပာ်ဖှိၣ်သ့ၣ်တဖၣ်အိၣ်ဝဲအဃိ လၢတၢ်ဂ့ၢ်ဝဲအံၤအဖီခိၣ်န့ၣ် KNLA သုးသ့ၣ်တဖၣ်စ့ၢ်ကီး ဒီးသုးပာ်ဖှိၣ်သ့ၣ်တဖၣ်န့ၣ် လၢကစဲးဒုးဖျိးက့ၤဝဲဒၣ်သုးမီၤစိရိၤသုးကလၢၤသ့ၣ်တဖၣ်အံၤအဂီၢ်န့ၣ် အဝဲသ့ၣ်စ့ၢ်ကီးဂုာ်ကျဲးစၢးဝဲအဖၢမုၢ်စ့ၢ်ကီးန့ၣ် ဖဲလါ January 7 သီ 2024 ဟါခီအဆၢကတီၢ်န့ၣ် သုးမီၤစိရိၤတကပၤနာ်က့ ဟဲထီၣ်လူၤကဒါက့ၤစ့ၢ်ကီး ဟဲထီၣ်နုာ်လီၤဝဲဒၣ်ကျဲလၢပသ့ၣ်ညါဝဲလၢနၢ်သကွ့ပ့နဲၣ်ကိ ဒီးဘၤလံၤတဒါ အဝဲဘၤလံၤအတိၤ ကျဲသ့ၣ်တဖၣ်ဖဲန့ၣ် သုးမီၤစိရိၤသုးတဖၣ်ဟဲထီၣ်အါထီၣ်ကဒီးဝဲစ့ၢ်ကီးအဂ့ၢ်န့ၣ်လီၤ. ဒေသခံတစ်ဦးက မြို့ထဲကို အင်အားအလုံးအရင်းနဲ့ တပ်ဘက်က စစ်ကူတွေ ပြန်ရောက်လာတယ်။ ရဲစခန်းအထိကို လာတာ။ ရဲစခန်းက ခံတပ်ကိုလည်း ဆောက်ထားတယ်။ အခိုင်အမာပဲ။ လေယာဉ်နဲ့ ချနေတာတော့ နတ်သကွင်း တစ်မြို့လုံးကုန်နေပြီ။ လက်နက်ကြီးကတော့ ပိတ်စလုဘက်က ဟော်ဝစ်ဇာနဲ့ ဟော်ဝစ်ဇာနဲ့ လှမ်းပစ်နေတာ ဒီနေ့ ငါးလုံးလောက်ရှိတယ်။ တစ်လုံးကျတာနဲ့ အိမ်ပြို ယာဉ်ပြို မပြိုရင် မီးလောင်တာပဲ။ ပစ်ခတ်တာ ဆိုလိုသူတို့တွေ စစ်ကောင်စီတပ်ဖွဲ့ဝင်များက ဝင်လာတဲ့ ညနေကပဲ ရှိတယ်။ မပစ်တာတဲ့ အဲ့ဒီအပိုင်းပဲ ရှိတယ်။ ယနေ့က KOC သတင်းကို သူပြောပြပါတယ်။ ခီပညီဒ်အံၤမ့ၢ်နီၤ ဆၢကတီၢ်ခဲအံၤန့ၣ် သုးမီၤစိရိၤဒုးဟဲနုာ်လီၤကဒါက့ၤဒီးအဂံၢ်အဘါသ့ၣ်တဖၣ် လၢလၢပှဲၤပှဲၤဒီး ဟဲဟံးန့ၢ်ကဒီးတၢ်လီၢ်ဖဲတဘူၣ် ဖဲအသုးကလၢၤ လၢအိၣ်တီၢ်တ့ၢ်ဝဲဖဲနၢ်သကွ့ဝ့ၢ်တဖျၢၣ်န့ၣ် ဒီးအစခါလၢအိၣ်တီၢ်ခဲတဖျၢၣ်န့ၣ် မ့ၢ်စခါလၢဃံးဒိၣ်မး ဒီးသူဝဲဒၣ် အဝဲဒၣ် တၢ်သူၣ်ထီၣ်သ့ၣ်တဖၣ်ဒီး concrete ဘံလၣ်မ့ၤသ့ၣ်တဖၣ် ဂဲၤဝဲဒၣ်တီၤတၢ်ထီဒီးကျၢၤကျၢၤမုၢ်မုၢ်အဃိ အသုးကလၢၤသ့ၣ်အသုးစ့ၢ်ကီးသ့ၣ်တဖၣ်ဟဲတုၤပာ်ဖှိၣ်သးဝဲန့ၣ်စ့ၢ်ကီးန့ၣ်လီၤ. ဒီးသုးမီၤစိရိၤသ့ၣ်တဖၣ်အံၤန့ၣ် ဆၢကတီၢ်ခဲအံၤ မ့မ့ၢ်လၢ တၢ်ဟဲတၢၤလီၤတၢ်ဒီးကဘီယူၤပူၤဒုး နၢ်သကွ့ဝ့ၢ်ပူၤဒီတဝ့ၢ်လၢာ်န့ၣ် ဟးတၢၤလီၤဝဲဒီးမ့ၣ်ပိၢ်ဒီးကဘီယူၤဒုးဝးဝးလၢာ်လံ. ဒီးခးဝဲဒၣ်မျိာ်ဖးဒိၣ် ဟီဝ့စၢ်သ့ၣ်တဖၣ်စ့ၢ်ကီးလီၤ. တနံၤညါအံၤခးဝဲဒၣ်ယဲၢ်ဖျၢၣ်စ့ၢ်ကီးလီၤ. ဘၣ်ဆၣ်သနာ်က့ ဟီဝ့စၢ်ကျိဖးဒိၣ်သ့ၣ်တဖၣ်အံၤ တုၤမ့ၢ်အလီၤတဲာ်န့ၣ် ဟီၣ်ခိၣ်ဃု ဟံၣ်သ့ၣ်တဖၣ်လၢတကျၢၤဘၣ်ဒီးလီၤပှီၢ်ဝဲ, တၢ်သူၣ်ထီၣ်လၢတၢးသ့ၣ်တဖၣ်မ့ၢ်တကျၢၤဒီးလီၤပှီၢ်ဝဲ, တကးဘၣ်မဲာ်ညါမ့ၢ်တလီၤပှီၢ်ဘၣ်ဒီးအိၣ်ထီၣ်ဝဲဒၣ် တၢ်သူၣ်ထီၣ်သ့ၣ်တဖၣ်အူထီၣ်ကဲၤထီၣ်ဝဲအိၣ်ဝဲဒၣ်စ့ၢ်ကီးန့ၣ်လီၤ. လၢတၢ်န့ၣ်အဃိန့ၣ် ပသ့ၣ်ညါဝဲဒၣ်လၢ သုးမီၤစိရိၤသ့ၣ်တဖၣ်မ့ၢ်တခးဝဲဘၣ်တၢ်ဆၢကတီၢ်န့ၣ် ကမ့ၢ်ဝဲဖဲဟါခီ အဆၢကတီၢ်တဘျီတခီၣ်ဖဲ အသုးသ့ၣ်တဖၣ်ဟဲနုာ်လီၤခူသူၣ်ဒီး ဟဲထီၣ် ဟးထီၣ်အီထီၣ်လၢဟဲထီၣ်လူၤစၢၤဝဲဒၣ်အသကိးသ့ၣ်တဖၣ်တၢ်မၤစၢၤအဂ့ၢ်န့ၣ် သဝီဖိဟီၣ်ကဝီၤတဂၤစံးဝဲဒၣ်န့ၣ်လီၤ. မြို့တွင်းကို KNLA ပူးပေါင်းတပ်၏ တပ်ဖွဲ့ဝင်များ ရှိနေသလို စစ်ကောင်စီတပ်များ နေရာယူထားသော နတ်သကွင်းမြို့ ရဲစခန်းအား ဆက်လက်သိမ်းပိုက်နိုင်ရေး ကြိုးပမ်းနေဆဲဖြစ်ကြောင်း ဒေသခံ၏ ပြောကြားချက်အရ သိရှိရသလောက်လည်း တော်လှန်ရေးအင်အားစုများဘက်မှ နတ်သကွင်းမြို့ စစ်ဆင်ရေးအခြေအနေ ပတ်သက်၍ ထုတ်ပြန်ချက် တစ်စုံတစ်ရာတွင် မရှိသေးပါ။ ဒ်န့ၣ်အသိးစ့ၢ်ကီးလၢ နၢ်သကွ့အဝ့ၢ်ပူၤန့ၣ် KNLA ဒီးသုးပာ်ဖှိၣ်သ့ၣ်တဖၣ်နုာ်လီၤဟံးန့ၢ်တၢ်လီၢ်အါဒံအါတီၤလၢကထီၣ်ဒုးဖျိးက့ၤဝဲဒၣ် သုးမီၤစိရိၤအသုးကလၢၤလၢအိၣ်တီၢ်က့ၤဝဲထဲတဖျၢၣ်ဖးဒိၣ်လၢအမၤဝဲဒၣ်ကျဲမုၢ်စုဝဲအံၤစ့ၢ်ကီး သုးမီၤစိရိၤသ့ၣ်တဖၣ်စ့ၢ်ကီး ဆှၢထီၣ်သုးဂံၢ်ဘါဒီးဟဲနုာ်လီၤဖဲန့ၣ်ဒီး ခးစ့ၢ်ဝဲဒၣ်ဂ့ၤဂ့ၤန့ၣ်လီၤ. လၢတၢ်ဂ့ၢ်ဝဲဘၣ်ဃးဝဲဒၣ်လၢ ဟီၣ်ကဝီၤမဲာ်ဖံးခိၣ်တၢ်ဒုးတၢ်မဲာ်ညါလၢသုးက့သၢလၢတၢ်လီၢ်လၢတၢ်ကဲထီၣ်သးဖဲနၢ်သကွ့ဝ့ၢ်န့ၣ် လၢ KNLA တကပၤဒုးကပာ်ဖျါလၢ social media ပူၤဒုးတအိၣ်ဝဲနီတမံၤဒံးဘၣ်အမဲာ်ညါ ဘၣ်ဆၣ်သနာ်က့ဒိးန့ၢ်ဘၣ်တၢ်ကစီၣ်ဝဲလၢဟီၣ်ကဝီၤကမျၢၢ်ဖိသ့ၣ်တဖၣ်လၢ အိၣ်ဆိးတၢ်လီၢ်ဒီးသ့ၣ်ညါထွဲဝဲတၢ်ဂ့ၢ်သ့ၣ်တဖၣ်န့ၣ်လီၤ. တၢ်ဒုးတၢ်ယၤအဂ့ၢ်အကျိၤဒ်ယၤရဲၣ်ကျဲၤန့ၣ် ကလဲၤပာ်ဖျါ social media ဒုး ခီပညီတအိၣ်ဘၣ်မ့ၢ်နီၤ. အဝဲသနာ်က့ဒီးတၢ်ဖံးတၢ်မၤဆၢကတီၢ်ဒုး နကလဲၤတဲလီၤလၢ social media ယအိၣ်ဖဲန့ၣ် ယအိၣ်ဖဲန့ၣ် ယရဲၣ်အသးဖဲန့ၣ် တသ့စ့ၢ်ကီးဘၣ် လၢတၢ်ဘံၣ်တၢ်ဘၢအလီၢ်ဒီး ဘၣ်တၢ်ပာ်ဖျါဝဲတၢ်ကစီၣ်အဂ့ၢ်အကျိၤဒ်န့ၣ်လီၤ. ထိုအတူ စစ်ကောင်စီတပ်ဖွဲ့ sorry ထိုအတူ စစ်ကောင်စီတပ်ပွဲရက်များအတွင်း နတ်သကွင်းရှိ ၎င်းတို့၏ တပ်ဖွဲ့ဝင်များအတွက် ရိက္ခာနှင့် ခဲယမ်းများ အကူအညီများအား လေကြောင်းဖြင့် လာရောက်ချထားပေးခဲ့ကြောင်းလည်း ဒေသခံများ၏ ပြောပြချက်အနေ KNU ဗဟို ဇန်နဝါရီလ 6 ရက်နေ့ကလည်း သတင်းထုတ်ပြန် လည်း သိရသည်။ စစ်ကောင်စီက နတ်သကွင်းမြို့ကို ပြန်လည်ထိန်းချုပ်နိုင်ရေး မြေပြင် ဝေဟင်အနေအထားဖြင့် ကြိုးပမ်းရာတွင် ဒီဇင်ဘာလ 26 ရက်နေ့မှာ လက်ရှိအချိန်ထိ လေကြောင်းဖြင့် ဗုံးကြဲချတိုက်ခိုက်မှု အလုံးရေ အပေါင်း 50 ထက်မနည်းနဲ့ လက်နက်ကြီး ပစ်ခတ်မှု အကြိမ် 20 ကျော် လုပ်ဆောင်ခဲ့ကြောင်း KNU ထုတ်ပြန်ချက်က ထွက်ပေါ်ထားပါသည်။ ဒ်န့ၣ်အသိးစ့ၢ်ကီးနီၤ သုးမီၤစိရိၤသ့ၣ်တဖၣ်အံၤန့ၣ် လၢအဝဲသ့ၣ်တၢ်ဒုးတၢ်ယၤအံၤ စးထီၣ်ဝဲဒၣ်လၢလါ January, စးထီၣ်ဝဲဒၣ်လၢ sorry လါ December 26 သီလၢမဟါကတလါမ့ၢ်နီၤ တုၤဃီၤလၢဝဲဒၣ် လါ January ထီၣ်ဝဲဒၣ် 8 သီလံန့ၣ် ခီပညီယံာ်ဝဲတလါဘျဲၣ် တၢ်လီၢ်ဟီၣ်ကဝီၤလၢတၢ်ထီၣ်ဝဲဖဲန့ၣ် သုးမီၤစိရိၤလၢသုးလၢအိၣ်လီၤတဲာ်သ့ၣ်လၢဟီၣ်ကဝီၤပူၤဖဲန့ၣ်သ့ၣ်တဖၣ်န့ၣ် လၢတၢ်လိၣ်ဘၣ်ဝဲတၢ်အီၣ်တၢ်အီမ့ၢ်ဂ့ၤ ကျိချံပှၤသၣ်တၢ်တိစၢၤမၤစၢၤသ့ၣ်တဖၣ်မ့ၢ်ဂ့ၤန့ၣ် အသုးအပှၤသ့ၣ်တဖၣ်န့ၣ် ဟဲတၢၤလီၤန့ၢ်အဝဲသ့ၣ်လၢကဘီယူၤ ဟဲတၢၤလီၤန့ၢ်အဝဲသ့ၣ် တကသံၣ်ကသီကျိချံပှၤသၣ်မ့ၢ်ဂ့ၤ တၢ်အီၣ်တၢ်အီလၢကဘီယူၤအိၣ်ဝဲစ့ၢ်ကီးအဂ့ၢ်န့ၣ် အဝဲန့ၣ် ပသ့ၣ်ညါလၢ KNU ပာ်ဖျါထီၣ်ဝဲဒၣ်လၢလါ January 6 သီတၢ်ကစီၣ်အပူၤဝံၤလံ. တဘျီဒီးတကးဘၣ်မဲာ်ညါန့ၣ် ဆၢကတီၢ်ခဲအံၤသုးမီၤစိရိၤသ့ၣ်တဖၣ်န့ၣ် အဝဲသ့ၣ်တဖၣ်နီၤ ပသ့ၣ်ညါဝဲဒၣ်လၢ တၢ်လီၢ်ယံၤဝဲဒ်အံၤန့ၣ် ဒ်အဝဲသ့ၣ်ကမၤန့ၢ်က့ၤဝဲ အဝဲဒၣ်နၢ်သကွ့ဝ့ၢ်ဒီးကဟဲနုာ်လီၤပၢၤဃာ်က့ၤဝဲကန့ၢ်အဂီၢ်န့ၣ် ဆှၢထီၣ်သုး ဒီးခဲအံၤဟဲတၢၤလီၤတၢ်လၢကဘီယူၤခးလီၤတၢ်န့ၣ် ထီၣ်ဘးဝဲဒၣ် အဝဲ ပကတဲယၤလဲၣ် ကျိဖးဒိၣ်ချံသ့ၣ်တဖၣ်ဟဲတၢၤလီၤဝဲဒၣ် ကျိဖးဒိၣ်ချံလၢအဖီမီၤထီၣ်ဘးဝဲဒၣ်အဖျၢၣ်လၢ 50 ဘျဲၣ်ဃၣ်ဃၣ်လံ. ဒီးတကးဘၣ်ခးလီၤတၢ်စ့ၢ်ကီးဒ် ဒီးဒ်န့ၣ်အသိးစ့ၢ်ကီးခးဝဲဒၣ်ကျိဖးဒိၣ်အဝီသ့ၣ်တဖၣ်အဝီန့ၣ် ထီၣ်ဘးဝဲဒၣ်အဘျီ 20 စ့ၢ်ကီးလံန့ၣ်လီၤ. အဝဲန့ၣ်မ့ၢ်ဝဲတၢ်ကစီၣ် တၢ်ပာ်ဖျါဝဲဒၣ်အဂ့ၢ်အကျိၤန့ၣ်လီၤ. အဝဲတၢ်ဂ့ၢ်တၢ်ကျိၤလၢနၢ်သကွ့အဝ့ၢ်မ့ၢ်နီၤ. သနာ်က့တၢ်ဂ့ၢ်တၢ်ကျိၤတၢ်ကစီၣ်ဒီး ပနၢ်ဟူလၢ အဝဲ ဒီပုၢ်ဒီဝဲၢ်လၢအိၣ်ဖဲန့ၣ်တဘူးတယံၤတဖၣ်ဒီး အတဲကျဲဝဲဒီးအိၣ်မ့ၢ်နီၤ. တၢ်ဘံၣ်တၢ်အိၣ်သးအီၤဒ်ဒီးလၢတၢ်ဘံၣ်တၢ်ဘၢတကပၤမ့ၢ်ဂ့ၤ သုးဂ့ၢ်ဝီတၢ်ဟူးတၢ်ဂဲၤသ့ၣ်တဖၣ်အီၤဒ်န့ၣ် ပလဲၤတဲလၢ social media ပူၤဒ်ဒီး တသ့ဘၣ်မ့ၢ်နီၤ. အိၣ်ဒီးစ့ၢ်ကီးဒီးတၢ်သိၣ်တၢ်သီမ့ၢ်နီၤ. တၢ်အဝဲပဘၣ်ဒိသူၣ်ဒိသးလၢပှၤဟူးဂဲၤဒီးလဲလိာ်သးသမူလၢထံကီၢ်ဒီးပှၤကလုာ်အဂီၢ်တၢ်မဲာ်ညါသ့ၣ်တဖၣ်အဂီၢ်စ့ၢ်ကီးနီၤ. အဃိန့ၣ် ပကလဲၤကဒီးဝဲဒၣ်လၢကမျၢၢ်တၢ်အိၣ်သးလၢသုးက့သၢ တၢ်ပိာ်ထွဲထီၣ်ကဒီးမ့ၢ်နီၤ. တၢ်ပိာ်ထွဲထီၣ်ကဒီးအသး တၢ်ကစီၣ်ခံခါတခါန့ၣ် တဲဝဲဒၣ်ဒ်လဲၣ်နီၤ. ကီၢ်သူလ့ၤတၢ်ပၢဟီၣ်ကီၢ် KNU အဝဲ KNLA သုးက့နီၣ်ဂံၢ်သၢ တၢ်ပၢဟီၣ်ကီၢ်လၢအမ့ၢ်ဝဲ ချၢၣ်လွံၢ်ထူၣ်ကီၢ်ရ့ၣ်လၢမူကီၢ်ဆၣ်တကပၤ မုၢ်ကီၢ်နၢ်သကွ့ဝ့ၢ်န့ၣ် လၢလၢၢ်ဒိၣ်ကီၢ်ဆၣ်သုးက့သၢတကပၤမ့ၢ်နီၤ. လၢအမ့ၢ်ဝဲဒၣ်မူကီၢ်ဆၣ်န့ၣ် စးထီၣ်ဝဲဒၣ်ဖဲလါ January 5 သီ 2024 ဒီးတုၤဃီၤဝဲလၢလါ January 8 သီ 2024 သၢသီတီၢ်ပူၤန့ၣ်နီၤ ကျိဖးဒိၣ်ချံလၢအလီၤတဲာ်မ့ၢ်ဂ့ၤ, ဒီးကဘီယူၤတၢ်ဟဲခးလီၤတၢ်မ့ၢ်ဂ့ၤ, ဒီးသုးမီၤစိရိၤသ့ၣ်တဖၣ်အတၢ်စုကဝဲၤပီးလီကျိချံပှၤသၣ် ကျိဖးဒိၣ်ချံလၢအအိၣ်လီၤတဲာ်သ့ၣ်တဖၣ်လၢသဝီပူၤလၢတပိၢ်ဘၣ်သ့ၣ်တဖၣ်မ့ၢ်ဂ့ၤ, ကမျၢၢ်သ့ၣ်တဖၣ်လဲၤ ဘၣ်သဂၢၢ်ဒီးခီဖျိဘၣ်တၢ်သ့ၣ်တဖၣ်အံၤ ဒီးတၢ်သံတၢ်ပှၢ်ဘၣ်အိၣ်ထီၣ်ပိၢ်ဖးဒိးက့ၤဝဲကမျၢၢ်သ့ၣ်တဖၣ်အဂ့ၢ်အကျိၤန့ၣ်နီၤ, ဘၣ်တၢ်ပာ်ဖျါထီၣ်ဝဲတၢ်ကစီၣ်အံၤန့ၣ်နီၤ တၢ်သ့ၣ်ညါဝဲဒၣ်လၢ အဝဲ ကမျၢၢ်သ့ၣ်တဖၣ်သံဒီးဘၣ်ဒိအိၣ်ဝဲဒၣ်ခံဂၤ ဒီးဘၣ်ဒိဝဲဒၣ်လွံၢ်ဂၤအဂ့ၢ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. တၢ်ဂ့ၢ်လၢကဲထီၣ်သးဖဲပသ့ၣ်ညါဝဲဒၣ်လၢ KNLA သုးက့နီၣ်ဂံၢ်သၢ KNU ချၢၣ်လွံၢ်ထူၣ်ကီၢ်ရ့ၣ် မူကီၢ်ဆၣ်န့ၣ်နီၤ ပသ့ၣ်ညါဝဲဒၣ်လၢနီၤ ဖဲဖၠူအဝ့ၢ် မူကီၢ်ဆၣ်ပူၤဖၠူအဝ့ၢ် လၢပသ့ၣ်ညါလၢသီၣ်ကၠိသဝီန့ၣ်နီၤ ဖဲလါ January 5 သီ 2024 မုၢ်ဃ့ၢ်လီၤ 2 နၣ်ရံၣ်မံးနံး 10 အဆၢကတီၢ်န့ၣ် သဝီဒ်အမ့ၢ်ဝဲဒၣ် ကၠံပ့ၣ်ပီၣ်သဝီ, ဝဲၢ်ကူသဝီ, သီကၠံသဝီတဖၣ်အံၤန့ၣ် သုးမီၤစိရိၤအသုးကျိၤဟဲနုာ်လီၤဝဲဒီး သုးမီၤစိရိၤအသုးကျိၤတဖၣ်အကျိချံဒ်အမ့ၢ် MA ခွ့ဘိတဖၣ် ဟးထီၣ်အိၣ်လီၤတဲာ်တ့ၢ်ဝဲဒီး ဖဲအဝဲသ့ၣ်ဟးထီၣ်ဝံၤအလီၢ်ခံ သုးမီၤစိရိၤသ့ၣ်တဖၣ်န့ၣ် အကျိချံသ့ၣ်တဖၣ်အိၣ်လီၤတဲာ်တ့ၢ်ဝဲ အိၣ်လီၤတဲာ်တ့ၢ်ဝဲ ခီပညီန့ၣ် ခွ့ဘိသုကသ့ၣ်ညါလီၤမ့ၢ်နီၤ. အဝဲ မၤသးပှၢ်ဒ်သိး rocket ဖိမ့ၢ်နီၤ ဘၣ်တၢ်ဆီထီၣ်ဝဲဒၣ်လၢကျိဖျီခိၣ်တီဒီးပှၤခးဝဲခါန့ၣ် အဝဲဒၣ်ပသ့ၣ်ညါဝဲလၢအတၢ်န့ၣ် ဟးအိၣ်တီၢ်ဝဲလၢသဝီပူၤ ခီပညီဟဲနုာ်လီၤသုးကျိၤ ခးဆ့ၣ်နီၤတခါ ခးဆီလီၤတၢ်လီၢ်တၢ်ကျဲအိၣ်တီၢ်ဝဲဒီး ဖဲအဝဲဟးထီၣ်ဝံၤဆၢကတီၢ်ခါန့ၣ် အကျိချံဝဲန့ၣ်အိၣ်တီၢ်ဝဲမ့ၢ်နီၤ ကျိချံသ့ၣ်တဖၣ်အိၣ်တီၢ်ဝဲ ဖဲန့ၣ်အခါန့ၣ် ပသ့ၣ်ညါဝဲဒၣ်လၢသဝီဖိလၢအမံၤမ့ၢ်ဝဲဒၣ်မ့ၢ်နီၤ အဝဲဒၣ် အဃိနီၤ အဝဲဖဲသဝီဖိလၢကိးဒၣ်သီၣ်ကၠံသဝီန့ၣ်မ့ၢ်နီၤ သီၣ်ကၠံသဝီပူၤန့ၣ် သဝီဖိလၢအမံၤမ့ၢ်ဝဲဒၣ် မီၤယဲယ့စီၤ အသးနံၣ်အိၣ်နံၣ် 10 ဒီးအဝဲ ပသ့ၣ်ညါဝဲလၢသဝီဖိ ဖိသၣ်ခံဂၤတဂၤလၢမ့ၢ်လၢ မီၤစီၤမံ သးအိၣ် 11 နံၣ် အဝဲသ့ၣ်ခံဂၤလဲၤထံၣ်န့ၢ်ဝဲဒၣ်ခွ့ဘိအချံမ့ၢ်နီၤ ဂဲၤလိာ်ကွဲဝဲ ခီပညီကကွံာ်ဝဲအသးဖိသၣ်ဒုနီၤ ကကွံာ်ဝဲမ့တမ့ၢ်ဒီး တၢ်လၢကျိဖးဒိၣ်ချံတကလုာ်န့ၣ် နခးမ့ၢ်တပိၢ်ဘၣ်န့ၣ် တဘျီခီဒီးပှၤခးတပိၢ်ဘၣ်သ့ၣ်အိၣ်မ့ၢ်နီၤ နခးတပိၢ်ဘၣ်ဒီးဃဲၣ်လီၤက့ၤဝဲ ပာ်လီၤတဲာ်က့ၤဝဲဧါ ခီပညီန့ၣ် တၢ်လၢကျိဖးဒိၣ်ချံန့ၣ် ပှၤလၢနၢ်ပၢၢ်ကျိဖးဒိၣ်ဂ့ၢ်တဖၣ်ကသ့ၣ်ညါမ့ၢ်နီၤ ဒ်သိးလၢ 82 မ့ၢ်ဂ့ၤ 81 မ့ၢ်ဂ့ၤ 81 ဒီးကဲသ့ၣ်တဖၣ် တုၤလၢနဆူနုာ်လီၤဝံၤလၢတထံၣ်န့ၣ် အထါပျၢ်န့ၣ် ပျၢ်ဝဲဒၣ်တဝီလံမ့ၢ်နီၤ အထါပျၢ်ပျၢ်ဝဲဒၣ်မ့ၢ်တဒုးပိၢ်ဖးထီၣ်ဝဲဒၣ် ပကတဲလဲၣ် ဘျါအံၤလဲၤကဆှၢထီၣ်တၢ်သ့ၣ်တဖၣ်ဘၣ်န့ၣ် အဝဲနမ့ၢ်ပာ်လီၤတဲာ်မ့ၢ်အိၣ်တီၢ်န့ၣ် နမ့ၢ်လဲၤပျၢ်ထးထီၣ်တထံၣ်န့ၣ် အဝဲန့ၣ် direct လီၤ အဝဲပိၢ်ထီၣ်ဖဲလီၤမ့ၢ်နီၤ ခီပညီန့ၣ် ထါပျၢ်လၢဆှၢထီၣ်တၢ်တဟီၣ်တထံၣ် လီၤတဲာ်တပိၢ်တထံၣ်မ့ၢ်နီၤ အဃိသတးဒီး ဒ်လဲၣ်ဒ်လဲၣ် ယဆိကမိၣ်န့ၣ် မ့ၢ်ကျိချံန့ၣ် အဝဲကဒ်လဲၣ် အဝဲသ့ၣ်လဲၤဂဲၤလိာ်ကွဲဝဲမ့ၢ်နီၤ လဲၤဂဲၤလိာ်ကွဲဒီးကကွံာ်ဝဲဧါ ကတူၢ်ကခွဲးဝဲကဟးတီၢ်ဝဲတကၠိကၠိမ့ၢ်နီၤ လၢတၢ်ဂ့ၢ်ဝဲကျိချံပိၢ်ထီၣ်ဝဲဒီး ဖိသၣ်ဝဲန့ၣ် ခွ့ဘိချံန့ၣ်ပိၢ်ထီၣ်မ့ၢ်နီၤ ပသ့ၣ်ညါလၢဖိသၣ်လၢအမံၤမ့ၢ်မီၤယဲ ယ့စီၤသးနံၣ် 10 နံၣ်ဂၤန့ၣ် သံဝဲဒၣ်တဘျီဃီ ဒီးမ့မ့ၢ်လၢ မီၤစီၤမံ သးနံၣ်အိၣ် 10 နံၣ်ဂၤန့ၣ် ဘၣ်ဒိဝဲနးနးကလဲာ် ဘၣ်ဆၣ်သနာ်က့သးသမူအိၣ်လၢတၢ်ဘၣ်ယိၣ်အပူၤန့ၣ်လီၤ. အဝဲန့ၣ် ဒီးဒ်န့ၣ်အသိးစ့ၢ်ကီး ပိာ်ထွဲထီၣ်အခံ ဖဲမူကီၢ်ဆၣ်စ့ၢ်ကီးလီၤ. ဖဲလါ January 7 သီ 2024 အနံၣ် သုးမီၤစိရိၤလၢမ့ၢ်ဝဲ အဝဲ ခမရ 307 အသုးရ့ၣ် ခးလီၤဝဲဒၣ်ကျိဖးဒိၣ် 120 မမ တဖျၢၣ်လီၤတဲာ်ဝဲဒၣ်ဖဲလၢ စလူင်ကၠံသဝီပူၤအဃိ တဲဝဲဒၣ်မ့ၢ်နီၤ သဝီဖိလၢအမံၤမ့ၢ်ဝဲ အူကၠီမၠိၣ် အူကၠီမၠိၣ် သးနံၣ်အိၣ် 69 နံၣ် ဘၣ်ဒိဝဲဒီး မ့မ့ၢ်သဝီဖိလၢအဂၤခံဂၤလၢပသ့ၣ်ညါလၢမ့ၢ်ဝဲဒၣ် အူမီၣ်တ့ၣ် ဒီးတ့ၣ်အူ အဟံၣ် အသ့ၣ်တဖၣ်န့ၣ် အဟံၣ်န့ၣ် ဘၣ်ဒိဟးဂီၤဝဲဒၣ်ဒီးကျိဖးဒိၣ်အက့န့ၣ်လီၤ. ဒီးပိာ်ထွဲထီၣ်ကဒီးအသးခံဖဲလါ January 8 သီ 2024 အနံၣ် ကဘၣ်ဝဲဒၣ်ဖဲဂီၤခီ 11 နၣ်ရံၣ် 5 မံးနံးအဆၢကတီၢ်န့ၣ် ကၠိပၣ်စ့ၣ်သဝီဒီး တဲဝဲဒၣ် အဝဲဒၣ်ငလီၢ်ထဲးသဝီအဘၢၣ်စၢၤ လၢပသ့ၣ်ညါဝဲဒၣ် သုးည့ကိ သဝီအသီခါဖၠၣ်အကပၤန့ၣ် ဟီၣ်ကဝီၤဖဲန့ၣ်တဖၣ်န့ၣ် သုးမီၤစိရိၤကဘီယူၤဒုးသုးဟဲအိၣ်ဝဲဒၣ်လၢတီအူတကပၤ လၢကဘီယူၤဒုးသုးအသုးဝဲၤလီၢ်လၢအိၣ်ဝဲလၢတီအူဝ့ၢ်သ့ၣ်တဖၣ်န့ၣ် အဝဲသ့ၣ် ဟဲယူၤထီၣ်ဝဲခံဘ့ၣ်မ့ၢ်နီၤ, ဟဲယူၤထီၣ်ခံဘ့ၣ်ဒီးတၢ်လီၤမ့ၣ်ပိၢ် ခဲလၢာ်ခဲဆ့န့ၣ် ဃိးဖျၢၣ်ဒီးခးလီၤတၢ်လၢအီလံၤကၢသဝီဖဲ တၢ်လီၢ်လၢမုၢ်ကီၢ်ပကိးဝဲဒၣ်ကၠိပၢ်စ့ ဒီး အဝဲငလီၤထဲး ဒီးအဝဲဒၣ်ပသ့ၣ်ညါလၢသဝီဘၢၣ်စၢၤ ဒီးသုးည့ကိ သဝီသီခါဖၠၣ် ကရၢၢ်ပူၤသဝီဖၠၣ်အဃိၣ်ဃၢၤခဲလၢာ်ဖဲန့ၣ် ဟဲခးလီၤတၢ်ဖဲန့ၣ် ဟဲတၢ်လီၤမ့ၣ်ပိၢ်ဃိးဝီ ဒီးဟဲတၢ်လီၤခးလီၤတၢ်လၢအီလံၤကၢသဝီအဃိ သဝီဖိလၢအအိၣ်လၢသဝီအဂၤလၢအမ့ၢ်ဝဲဒၣ် ကိးဝဲဒၣ်လၢယ့တၢ်ကိနီၤ, ယ့တၢ်ကိသဝီဖိ လၢအမံၤမ့ၢ်ဝဲစီၤအီၣ်မၠိဝ့ည့နီၤ, အမံၤလၢစီၤအီၣ်မၠိဝ့ည့ အသးနံၣ်အိၣ်41နံၣ်ဒီး အဝဲဘၣ်ဝဲဒၣ်ဖဲအဝဲလဲၤပှ့ၤဘုသးဖဲတၢ်လီၢ်ဟီၣ်ကဝီၤဖဲတၢ်ကဲထီၣ်သးန့ၣ် ဖဲန့ၣ်ဝဲဒီးပသ့ၣ်ညါလၢ ကျိဖးဒိၣ်က့လီၤတဲာ်ဘၣ်အီၤဒီး ပိၢ်ဖးလီၤတဲာ်ဘၣ်ဒီးအဝဲသံဝဲဒၣ်န့ၣ်လီၤ. ဒီးမ့မ့ၢ်သဝီဖိလၢ အဝဲဒၣ်အိၣ်လၢစ့ဒဲသဝီဒီး တဲဝဲဒၣ် စ့လၢသဝီဖိတဂၤဒီး အဝဲမံၤမ့ၢ်လၢစီၤထူ အဝဲ ဘျုးစ့ စီၤထူဘျုးစ့န့ၣ် အသးနံၣ်အိၣ်25နံၣ်, ဒီးယ့တၢ်ကိသဝီဖိလၢအဂၤတဂၤလၢအမံၤမ့ၢ်ဝဲဒၣ် စီၤဖါမူဝါ သးနံၣ်အိၣ်ဝဲဒၣ်41နံၣ် ဒီးအဝဲသ့ၣ်ခံဂၤဟီဒ်န့ၣ် ဘၣ်ဒိဝဲဖဲန့ၣ် ဆၢကတီၢ်စ့ၢ်ကီး အဝဲသ့ၣ်မ့ၢ်စ့ၢ်ကီးပှၤလၢလဲၤဃုပှ့ၤအီၣ်ပှ့ၤအီၣ်တၢ်ဖဲ ဟီၣ်ကဝီၤတၢ်ကဲထီၣ်သးစ့ၢ်ကီးန့ၣ်လီၤ. ဒီးနံၤဝဲန့ၣ် တနံၤဃီဆၢကတီၢ်ဖဲလါ January 8သီ2024အနံၤန့ၣ် ဖဲဟါလီၤခီ9နာ်ရံၣ်2မံးနံးဒီး9နာ်ရံၣ်7မံးနံးအဘၢၣ်စၢၤဖဲန့ၣ် သုးမီၤစိရိၤ အဝဲတဖၣ်ခးလီၤဝဲကျိဖးဒိၣ်လၢသဝီပူၤအဃိ ကျိဖးဒိၣ်ချံသ့ၣ်တဖၣ်လီၤတဲာ်ဝဲဒၣ်လၢ ယ့ၤလဲသဝီပူၤဒီး ကျိဖးဒိၣ်ချံလီၤတဲာ်ပိၢ်ဖးဝဲအဃိ လီၤတဲာ်ဝဲလိၤလိၤစ့ၢ်ကီးဝဲဒၣ်လၢ တံတူနုၣ်ဒီးတံသးထိလ့အဟံၣ်ကရၢၢ်ပူၤအဃိ ဖဲန့ၣ် ပသ့ၣ်ညါဝဲဒၣ်လၢ ဟံၣ်ဟးဂီၤဝဲဒၣ်ဒီးကရၢၢ်သ့ၣ်တဖၣ်တၢ်သူၣ်ထီၣ်လီၤပှီၢ်ဝဲအိၣ်ဝဲစ့ၢ်ကီးန့ၣ်လီၤ. ဒီးပကလဲၤကဒီးဝဲဒၣ်လီၢ်ခံကတၢၢ်လၢအမ့ၢ်ဝဲဒၣ် အဝဲဒၣ်လၢသုးက့ဃုတကပၤတၢ်အိၣ်သးမ့ၢ်နီၤ. သုးက့ဃုတၢ်အိၣ်သးတကပၤအီၤဒ်န့ၣ် တၢ်ကစီၣ်တၢ်ဂ့ၢ်တၢ်ကျိၤတၢ်ပိာ်ထွဲအီၤဒ်န့ၣ် ပာ်ဖျါထီၣ်ဝဲဒၣ်ဒ်လဲၣ်. ပသ့ၣ်ညါဝဲဒၣ်လၢကမျၢၢ်တဖၣ်အိၣ်ဝဲဒၣ်စ့ၢ်ကီးဒီးဘၣ်ဒိ တၢ်ဘၣ်သံအိၣ်တၢ်ဃုာ်ဒီးဖံဝါသ့ၣ်တဖၣ်တၢ်ဘၣ်ဒိအိၣ်ထီၣ်ဝဲအဂ့ၢ်အကျိၤမ့ၢ်နီၤ. ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူပျၢ်ယၤကီၢ်ရ့ၣ် KNLA သုးက့နီၣ်ဂံၢ်ဃုတၢ်ပၢဟီၣ်ကဝီၤအပူၤ လၢပသ့ၣ်ညါဝဲဒၣ် လၢအမ့ၢ်ဝဲဒၣ် တြုၢ်တုအကီၢ်ဆၣ်ပူၤန့ၣ် ဖဲလါ ပသ့ၣ်ညါဝဲ လါ January အခီၣ်ထံးတနွံမ့ၢ်နီၤ 2024အခီၣ်ထံးတနွံန့ၣ် အတီၢ်ပူၤန့ၣ် သုးမီၤစိရိၤတၢ်ခးလီၤကျိဖးဒိၣ်ဒီးကဘီယူၤတၢ်ဟဲတၢၤလီၤမ့ၣ်ပိၢ်ခးလီၤတၢ်အဃိ တၢ်ဘူၣ်တၢ်ဘါတၢ်သူၣ်ထီၣ်ဒီးကမျၢၢ်ဟံၣ်ဃီတနီၤ ဟးဂီၤဝဲတကးဘၣ်အမဲာ်ညါလၢအကျါပှၤဘၣ်ဒိအကျါန့ၣ် ကမျၢၢ်သ့ၣ်တဖၣ်ဘၣ်ဒိ အကျါန့ၣ်ပၣ်ဃုာ်ဝဲဒီးဖံဝါခံပၤန့ၣ်လီၤ. တၢ်ကဲထီၣ်သးန့ၣ် ဖဲလါ January 5သီ2024အနံၤ ကဘၣ်ဝဲဒၣ်ဖဲဂီၤခီ11နာ်ရံၣ်59မံးနံး မုၢ်ထူၣ်ဆၢကတီၢ်မ့ၢ်နီၤ ဂီၤခီလီၤ. ခီမ့ၢ်ဟီလၢတခီလီၤလၢ12နာ်ရံၣ်တလိၤလိၤဘၣ်, မ့ၢ်ခီလီၤဝဲ12နာ်ရံၣ်လိၤလိၤဒီး PM နီၤ ပကတဲလၢမုၢ်ထူၣ်ဆၢကတီၢ်မ့ၢ်နီၤ. သုးမီၤစိရိၤလၢအမ့ၢ် စကခ 12 အစုဒုၣ်စုတီၤအဖီလာ် ခလရ 230 အသုးရ့ၣ်အပှၤတဖၣ်ခးဝဲဒၣ်122 MM ဒီး 12 MM အဃိ ဒူပျၢ်ယၤကီၢ်ရ့ၣ် တြုၢ်တုကီၢ်ဆၣ်လၢအမ့ၢ်ဝဲဒၣ် မၠီၣ်ကၠီၤအ့ မၠီၣ်ကၠီၤအ့ sorry မၠီၣ်ကၠီၤအ့သဝီကရူၢ်လၢအမ့ၢ်ဝဲဒၣ် ကိးဝဲဒၣ်လၢ ဝ့ၢ်စၣ်ကိသဝီပူၤဖဲန့ၣ် ကျိဖးဒိၣ်ချံလီၤတဲာ်ပိၢ်ဖးဝဲအဃိ ကျိဖးဒိၣ်အါဖျၢၣ်အကျါလီၤတဲာ်ဝဲလၢသီခါဖၠၣ်ဒီးကမျၢၢ်အဟံၣ်အဘၢၣ်စၢၤန့ၣ် ကမျၢၢ်ဘၣ်ဒိဝဲတဂၤအဂ့ၢ်စ့ၢ်ကီးန့ၣ်လီၤ. ကျိဖးဒိၣ်ချံလီၤတဲာ်ပိၢ်ဖးအဃိ ကိးဒၣ်လၢဝ့ၢ်စၣ်ကိသဝီသီခါဖၠၣ်ကရၢၢ်ပူၤန့ၣ် ကိးဒၣ်လၢစီၣ်တၢ် ဒီး ဖၠၣ်ကရၢၢ်ပူၤစီၣ်တၢ် ဒီးအဝဲဒၣ်သ့ၣ်အံၤတဖၣ်ဟးဂီၤဝဲလီၤ. စီၣ်တၢ်သုကသ့ၣ်ညါလီၤမ့ၢ်နီၤ. တၢ်လၢဖၠၣ်န့ၣ်တဘျီတခီၣ်န့ၣ် ဖၠၣ်ဒီးအဝဲဒၣ် အဝဲဖၠၣ်မိၢ်ပှၢ်ဒီး အဝဲဟီခါမ့ၢ်ဂ့ၤ အဝဲပှၤသူၣ်ထီၣ်ဝဲသရိာ်တၢ်ဘုၣ်အီၣ်မ့ၤအီၣ်မ့ၤလီၢ်မ့ၤ ပှၤဒူၣ်ဝဲဒီးအခိၣ်ဒုးဘၣ်န့ၣ်ဧါ. ဒ်သိးပှၤလဲၤထီၣ်လၢဖၠၣ်ကရၢၢ်ဖီခိၣ် ပှၤဒူၣ်ဝဲဒီးအခိၣ်ဒုးလီၤ ပှၤလဲၤထီၣ်ဒီးဃီတၢ်ပၢ်မ့ၢ်ဂ့ၤ ပှၤဟးဝဲ စီၣ်တၢ်ဘၣ်န့ၣ် ဘၣ်လီၤပှီၢ်ဟးဂီၤဝဲတကးဘၣ်မဲာ်ညါန့ၣ် သ့ၣ်လၢအိၣ်လၢဖၠၣ်ကရၢၢ်ပူၤသ့ၣ်တဖၣ်န့ၣ်စ့ၢ်ကီး အဝဲသ့ၣ်န့ၣ်လီၤပှီၢ်ဝဲစ့ၢ်ကီးမ့ၢ်နီၤ. ဒီး လၢတၢ်ဂ့ၢ်ဝဲဖဲအံၤဖီခိၣ်န့ၣ် ဖဲဖၠၣ်ပူၤန့ၣ် လၢပသ့ၣ်ညါလၢကီၢ်ပကၣ်နီၤ အူမီၣ်ကၠံ သးနံၣ်အိၣ်72နံၣ်တဂၤန့ၣ် ဘၣ်ဒိဒီးကျိဖးဒိၣ်အက့စ့ၢ်ကီးနီၤ. တၢ်လၢကီၢ်ပကၣ်န့ၣ် ပှၤကွဲးဝဲဒၣ်တၢ်ဂ့ၢ်တၢ်ကျိၤ ကွဲးလၢပိာ်ကၣ်ကီၢ်ပကၣ် ပှၤလၢကဲဖိဒၣ်ဘၣ်သးသုကသ့ၣ်ညါလီၤမ့ၢ်နီၤ. လၢဖၠၣ်ဝံၤဒီးပှၤကျးလီၤဝဲကီၢ်ပကၣ်ပိၢ်စးသ့ၣ်တဖၣ်အိၣ် သီခါဒီးကွဲးသ့လီၤ. ဒီးပှၤလၢကဲဝဲဒၣ် ပှၤလၢမၤတၢ် အဝဲစံးတယါမ့ၢ်ဂ့ၤ ပှၤလၢ ဃုတၢ်ဘူၣ်တၢ်ဘါမ့ၢ်ဂ့ၤ ကလၢဘိဒီးကၠံတဖၣ်န့ၣ်မ့ၢ်နီၤ ကွဲးဝဲအိၣ်စ့ၢ်ကီးကီၢ်ပကၣ်န့ၣ်မ့ၢ်နီၤ. အဝဲန့ၣ် အဝဲပသ့ၣ်ညါလၢအူမီၣ်ကၠံနီၤ အဝဲကဲဒၣ်ဘိဒီးကၠံအူမီၣ်ကၠံ တကွဲးဖျါဘၣ် မ့ၢ်အဝဲမ့ၢ်အူစ့ယၤန့ၣ် ဖိကၠံပသ့ၣ်ညါမ့ၢ်နီၤ ကွဲးဝဲဒၣ်လၢ ပှၤကွဲးဒၣ် ကီၢ်ပကၣ်အကစၢ်တဂၤမ့ၢ်နီၤ. အဝဲကွဲးလံာ်ကွဲးလဲကွဲးပျၢ်လီၤတၢ်သိၣ်တၢ်သီတဂၤစ့ၢ်ကီး ဆိကမိၣ်ကမ့ၢ်ပှၤလၢမၤတၢ်လၢဖၠၣ်ပူၤဒီး ကမ့ၢ်ဝဲပှၤမၤတဂၤဒ်န့ၣ်မ့ၢ်သး နံၣ်အိၣ် 72 နံၣ်မ့ၢ်နီၤ သးပှၢ်တဂၤ ဘၣ်ဒိဝဲဒီးကျိဖးဒိၣ်အက့အဂ့ၢ်အကျိၤစ့ၢ်ကီးန့ၣ်လီၤ. ဒီးလၢပသ့ၣ်ညါစ့ၢ်ကီးပူၤန့ၣ် လၢသီခါဖၠၣ်ကပၤ ပသ့ၣ်ညါဝဲဒၣ်လၢအဝဲဒၣ်ပှၤကိးလၢစီကၠီၤဟဲ အဝဲအသးနံၣ်အိၣ် 39 နံၣ် အဝဲဟံၣ်နာ်က့ဘၣ်လီၤပှီၢ်ဒီးကျိဖးဒိၣ်အက့ခီစ့ၢ်ကီးန့ၣ်လီၤ. အဟံၣ်န့ၣ်အိၣ်ဘူးဝဲဒီးသီခါဖၠၣ်န့ၣ်လီၤ. ဒီးဖဲန့ၣ်အဆၢကတီၢ်စ့ၢ်ကီး ပိာ်ထွဲထီၣ်ကဒီးသးဖဲလါ January 7 သီ 2024 အနံၣ် ကဘၣ်ဝဲဒၣ်ဖဲ 11 နၣ်ရံၣ် 45 မံးနံး အဝဲဂီၤခီအဆၢကတီၢ်စ့ၢ်ကီးလီၤ. သုးမီၤစိရိၤ ခမရ 545 အသုးရ့ၣ် ခးဝဲဒၣ်ကျိဖးဒိၣ် 120 မမ အဃိ တြူၢ်တုကီၢ်ဆၣ်လၢကိးဝဲဒၣ်ကီၢ်ဝၣ်လဲသဝီနီၤ ကၢ်ဝါလဲၣ်သဝီ ကရူၢ် ကၢ်ဝါလဲၣ်သဝီပူၤ ခီပညီန့ၣ် အဝဲလၢတြူၢ်တုကီၢ်ဆၣ် ကၢ်ဝါလဲၣ်သဝီ ကရူၢ်ဒီး အဝဲကၢ်ဝါလဲၣ်သဝီပူၤဖဲဖဲန့ၣ် လၢပသ့ၣ်ညါဝဲ အ့ချမ်းသာယာ တရားကျောင်း မ့ၢ်နီၤ တောယာကျောင်း ခီပညီန့ၣ် ခုၣ်ယံၤမုၢ်ပၢၢ် တရားကျောင်း မ့ၢ်နီၤ တရားကျောင်း န့ၣ် ဒ်သိးလၢ အဝဲတဘျီတခီၣ်န့ၣ် အိၣ်ဒီး မိၢ်ယံမးယၤသ့ၣ်အိၣ်ယံၤ ဒီးအဝဲဒၣ်ပကတဲလၢ ဦးဇင်း သ့ၣ်အိၣ် တောယာကျောင်း သ့ၣ်တဖၣ် ပှၤမၤဝဲဒ်သိး ပှၤမ့ၢ်မၤရူးပထၢဘွဲသ့ၣ်မတၤသ့ၣ်န့ၣ်မ့ၢ်နီၤ လၢ ဗုဒ္ဓဘာသာ ပၤန့ၣ် ပှၤလဲၤဝဲဒၣ်လၢ တောယာကျောင်း ဖဲန့ၣ် ဖဲ တောယာကျောင်း လၢတၢ်သ့ၣ်ညါဝဲလၢအအိၣ်ဝဲဒၣ်ဖဲ ကီၢ်ဝၣ်လဲသဝီပူၤန့ၣ် ကျိဖးဒိၣ်ချံလီၤတဲာ်ဝဲဖဲန့ၣ်အဃိ ဘၣ်ဟးဂီၤဝဲဒၣ် အဝဲကီၢ်ဝၣ်ကၠီတၢ်သူၣ်ထီၣ်န့ၣ် အိၣ်ဝဲဒၣ်ခံကထၢ ခံကထၢန့ၣ် ပသ့ၣ်ညါဝဲလၢလီၤတဲာ်ဘၣ်ဝဲဒီးကျိဖးဒိၣ်က့ ဖျိးဘၣ်ဝဲဒီးဟးဂီၤဝဲတကးဘၣ်မဲာ်ညါန့ၣ် ဘၣ်ဒိဃုာ်ဝဲဒၣ်ဒီး ဖံဝါဖဲန့ၣ်ခံပၢ် ဒီးဖံဝါလၢခံပၢ်န့ၣ် သးနံၣ်န့ၣ် သးစၢ်လီၤမ့ၢ်နီၤ အိၣ်ဝဲဒၣ်လၢတၢတဂၤန့ၣ် အမံၤမ့ၢ်ဝဲဒၣ်လၢမ့ၢ်နီၤ အဝဲ မၣ်အူမၤစရံ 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 သးနံၣ်အိၣ် 13 နံၣ် ခံဂၤတဂၤန့ၣ် မၣ်အ့ဒရံသံ မၣ်အ့ဒရံသံန့ၣ် သးနံၣ်အိၣ် 16 နံၣ် ခံဂၤန့ၣ် ဘၣ်ဒိဃုာ်ဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်တၢ်ဂ့ၢ်တၢ်ကျိၤဒီးတၢ်ကဲထီၣ်သးလၢကညီကီၢ်ပူၤတကပၤ လၢပသ့ၣ်ညါထွဲလၢတၢ်ကစီၣ်လၢပာ်ဖျါဒီပုၢ်ဒီဝဲၢ်တနီၤန့ၣ်လီၤ. ဟီၣ်ကဝီၤတၢ်လီၢ်အါတီၤစ့ၢ်ကီးဒီး ခဲအံၤဒုးပသ့ၣ်ညါလီၤမ့ၢ်နီၤ ကီၢ်ဒီတဘ့ၣ်တၢ်အိၣ်သးတၢ်ဒုးတၢ်ယၤ ထံကီၢ်တၢ်ဂုၤလိာ်သးမ့ၢ်ဂ့ၤ ထံရူၢ်ကီၢ်သဲးတၢ်အိၣ်သးတၢ်ဖ့ၣ်ဆၢသ့ၣ်တဖၣ်အိၣ်ထီၣ်ဝဲ အကပၤဝးဝး ဒီးမုၢ်ကျိၤဝဲၤကွာ်သ့ၣ်တဖၣ်တဘၣ်လီၢ်ဖီဒံးဘၣ်မ့ၢ်ဂ့ၤ ပှၤဟ့ၣ်ဝီခွဲးယာ်သ့ၣ်တဖၣ်တဘၣ်ဂီၢ်ဖီဒံးဘၣ်မ့ၢ်ဂ့ၤ ဘူၣ်ဘါသနၢၣ်စ့ၢ်ကီးတဘျုးတဆှီဘၣ် ဒီးတၢ်ကလုာ်ကလုာ်လၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအိၣ်ထီၣ်ဝဲ ထီၣ်တနံၤနီၤတနံၤလဲၤတနံၤ ခုၣ်တနံၤဒ်န့ၣ်အိၣ်ဝဲဒၣ်စ့ၢ်ကီးလၢကီၢ်ဒီတဘ့ၣ်အပူၤန့ၣ် ပသ့ၣ်ညါလီၤမ့ၢ်နီၤ လၢကီၢ်ပယီၤခဲခဲအံၤန့ၣ် ဒ်လဲၣ်ဒ်လဲၣ်အီၤဒီး ပှၤလၢမၤဝဲဒၣ်မုၢ်ကျိၤဝဲၤကွာ်သ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဒီး အဝဲတၢ်ပှ့ၤတၢ်အီၣ်တၢ်အီသ့ၣ်တဖၣ်ပှ့ၤလံအကလးဒိၣ်ထီၣ်အိၣ်ဝဲအဂ့ၢ်အကျိၤမ့ၢ်နီၤ တၢ်တဖၣ်န့ၣ်ပတတဲလၢၤဘၣ် ပသ့ၣ်ညါလီၤမ့ၢ်နီၤ ကီၢ်တဘ့ၣ်လၢတၢ်အိၣ်သးမ့ၢ်တဂၢၢ်တကျၢၤလၢၤဘၣ် တၢ်ဒုးတၢ်ယၤအိၣ်ထီၣ်မ့ၢ်ဂ့ၤ တၢ်ဖ့ၣ်ဆၢအိၣ်ထီၣ်ကပူၤပူၤဖးန့ၣ် တၢ်ဖှီၣ်တၢ်ယာ်ပိာ်ထွဲထီၣ်ခံကလုာ်ကလုာ်လီၤ တၢ်ကီတၢ်ခဲသ့ၣ်တဖၣ်စ့ၢ်ကီးမ့ၢ်နီၤ ဒီပုၢ်ဒီဝဲၢ်ဟါလၢအဂ့ၤကိးဂၤဒဲး တၢ်ကစီၣ်တဟါညါန့ၣ် မ့ၢ်ဒၣ်ဆဲးလီၤ မ့ၢ်ဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်လၢမုၢ်ကီၢ်လၢသုးက့ အဝဲသုးက့သၢတကပၤ တၢ်ဒုးတၢ်အိၣ်သးလၢယဖးတကျိၤထံန့ၣ် မ့ၢ်တလၢတပှဲၤစ့ၢ်ကီးဃ့ညါဒီပုၢ်ဒီဝဲၢ် ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်လၢယတဲလီၤသ့ၣ်တဖၣ်အံၤ မ့ၢ်တလၢတပှဲၤလၢလံာ်တၢ်ကွဲးတၢ်ပာ်ဖျါအပူၤဘၣ်ဒီး ဒီပုၢ်ဒီဝဲၢ်လၢအသ့ၣ်ညါတ့ၢ်တၢ်လီၢ်ဟီၣ်ကဝီၤသ့ၣ်တဖၣ်ဖဲန့ၣ်ဒီး ကသ့ၣ်ညါအါန့ၢ်ပှၤ ဒီးဘူးတံၢ်သ့ၣ်တဖၣ်ကတဲကျၢၤဝဲသ့ၣ်န့ၣ် ကအါန့ၢ်ပှၤအဂ့ၢ်အကျိၤအိၣ်ဝဲဒၣ်န့ၣ်လီၤ. သနာ်က့ တၢ်လၢပှၤထၢဖှိၣ်ဖိဖိစရီသ့ၣ်တဖၣ်မ့ၢ်န့ၢ်ဒီး ကဟဲဝဲတပတီၢ်ပတီၢ်လၢတၢ်အိၣ်သးန့ၣ်လီၤ. ဒီပုၢ်ဒီဝဲၢ်ဟါလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်သ့ၣ်တဖၣ် ကလဲၤတၢ်ဒီးသုကဖံးကမၤသုမ့ၢ်တၢ်ဆၢဂ့ၤလီၤ. တနီၤနီၤအိၣ်တကမ့ၢ်ဂီၤလၢအဂ့ၤ တနီၤနီၤအိၣ်ကမ့ၢ်ဟါလၢအဂ့ၤဒ်န့ၣ်အသိးစ့ၢ်ကီးမ့ၢ်နီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. နၤလၢအဂ့ၤ.